ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအ့ဖြ့ၣ်ထီၣ်ကဒီး 14 သီ, 4 လါ 2026, တနံၤအံၤ ယအိၣ်ဒီးတၢ်ကစီၣ်ဖိခံယုၢ် လၢကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိခံယုၢ်န့ၣ်လီၤ. ဒီးယတၢ်ကစီၣ်ဖိတတၢတယုၢ်တခီကမ့ၢ်ဝဲ ပနၢ်အီၣ်ခူၣ်တူၢ်အသုးကလၢၤ ကိဆီန့ၣ် လီၤကွံာ်ဝံၤအလီၢ်ခံ ပယီၤကဘီယူၤဟဲခးလီၤတၢ်လၢ တၢ်လီၢ်သၢတီၤဒ်အမ့ၢ် မုၢ်အ့ပူၤ သ့ၣ်ဘ့ၣ်ထၣ်ဒီးဒ့ၣ်ပိနိတၢ်လီၢ်အဂ့ၢ်, ဒီးခံယုၢ်တယုၢ်ခီကမ့ၢ်ဝဲ သုးက့တၢ လ့က့ၣ်အသုးကလၢၤ တၢ်ထီၣ်န့ၢ်အီၤဝံၤလီၢ်ခံ အသုးကလၢၤလၢအအိၣ်တ့ၢ်ခံအဖျၢၣ်ဒ်အမ့ၢ် ပနဲတီၤဒီးဝ့ၢ်တပၤသုးကလၢၤ သုတလီၤတဂ့ၤအဂီၢ် ပယီၤလၢအဟဲထီၣ်လူၤစ့ၢ်ကီးတဖၣ် ဘၣ်တၢ်ခိးခးဝဲတံၢ် ဒီးခိးခးအီၤလၢကျဲအဃိ သံ ဘၣ်ဒိဘၣ်ထံးအါဒီးတၢ်မၤန့ၢ်ဝဲတၢ်စုကဝဲၤအါအါဂီၢ်ဂီၢ်အဂ့ၢ်န့ၣ်လီၤ. ကဲ တံၤဖိသကိးဖိ ဒီပုၢ်ဒီဝဲၢ်ကိးဂၤ ယကလဲၤပာ်ဖျါထီၣ်က့ၤသုဆူ တၢ်ကစီၣ်ဖိတတၢတယုၢ်, ဒီးတၢ်ကစီၣ်တတၢတယုၢ်စံးဝဲဒၣ်နီၤ KNU ဒီကလုာ်စၢဖှိၣ်ကရၢနီၤ သုးက့နွံ အတၢ်ပၢပူၤ တၢ်လီၢ်လၢအမ့ၢ်ဝဲနီၤ မဲၢ်သဝီတၢ်လီၢ်တၢ်ပၢ ပယီၤသုးကလၢၤလၢဘၣ်တၢ်ကိးအီၤလၢ ကၠဲးပၠီကိး ကညီကျိာ်ကိး ပနၢ်အီၣ်ဘုတူၢ်အသုးကလၢၤ ကိဆီန့ၣ်တဖျၢၣ်အံၤ ဖဲမဟါနံၤတၢ်လဲၤထီၣ်ခးဒီးလီၤကွံာ်ဝဲဝံၤလီၢ်ခံ ဖဲတနံၤအံၤ ပယီၤကဘီယူၤ ဒီး drone ဟဲခးလီၤတၢ်အဃိ တၢ်ဘၣ်ဒိဘၣ်ထံးအိၣ်ဝဲဒၣ် တဆံးတက့ၢ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ခီဖျိ ပယီၤအသုးကလၢၤ ကိဆီန့ၣ်တဖျၢၣ်အံၤဝံၤ ကိဆီန့ၣ်တဖျၢၣ်အံၤ လီၤကွံာ်ဝံၤလီၢ်ခံ လၢအအိၣ်တ့ၢ်ဒံးခံဖျၢၣ် အသုတလီၤတဂ့ၤအဂီၢ်န့ၣ် ပယီၤတကပၤ ဖဲတဂီၤအံၤ ဟဲခးလီၤဝဲတၢ်ဒီးကဘီယူၤဃုာ်ဒီး drone နီၤ လၢတၢ်လီၢ်သၢတီၤ ဒ်အမ့ၢ်ဝဲနီၤ ဟဲကွံာ်လီၤဝဲဒၣ်တၢ်ဒီးမ့ၣ်ပိၢ် တၢ်လီၢ်သၢတီၤဒ်အမ့ၢ်ဝဲ မုၢ်အ့ပူၤ သ့ၣ်ဘ့ၣ်ထၣ်ဒီးဒ့ၣ်ပိနိတၢ်လီၢ်န့ၣ်လီၤ. လၢအတၢ်ဟဲခးလီၤတၢ်ဒီးကဘီယူၤတဘျီအံၤ တၢ်သ့ၣ်ညါဘၣ်အီၤလၢနီၤ တၢ်လီၢ်တၢ်ကျဲ ဒီးတၢ်သူၣ်ထီၣ် တၢ်ဆါဟံၣ် တၢ်ဘၣ်ဒိဘၣ်ထံး အိၣ်ဝဲဒၣ်တဆံးတက့ၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ကဲ ပကလဲၤဒီးဆူခံယုၢ်တယုၢ်, ခံယုၢ်တယုၢ်တခီန့ၣ် တၢ်ကစီၣ်စံးဝဲ သထူၣ်ကီၢ်ဆၣ်အပူၤ သုးမီၤစိရိၤမၤစၢၤသုးကျိၤလၢအဟဲထီၣ်တဖၣ် ဘၣ်တၢ်ခိးခးဒုးအီၤလၢကျဲအဃိ သံဘၣ်ဒိဘၣ်ထံး ဘၣ်တၢ်မၤန့ၢ်စ့ၢ်ကီးဒီးတၢ်စုကဝဲၤ ကျိချံမျိာ်သၣ်တဖၣ် အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့တၢဟီၣ်ကဝီၤ KNU KNLA သုးရ့ၣ်ခံဟီၣ်ကဝီၤအပူၤ သုးမီၤစိရိၤသုးကျိၤလၢ ကဟဲထီၣ်မၤစၢၤဝဲဒၣ် ပနဲတီဝ့ၢ်တပၤသုးကလၢၤအံၤ ဘၣ်တၢ်ဒုးခိးခးဒုးအီၤအဃိ တၢ်ဒုးဆူၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. သုးမီၤစိရိၤသုးကျိၤလၢဟဲထီၣ်အံၤ ဖဲလါအ့ဖြ့ၣ် 13 သီဂီၤခီအဆၢကတီၢ် ဖဲနီၣ်ကတိၤဒီး လါခိၣ်သဝီအဘၢၣ်စၢၤ KNLA သုးရ့ၣ်ခံသုးဖိတဖၣ်ဒီး တၢ်ပၢၢ်ဆၢသုးဖိတဖၣ် ခိးခးဒုး ကဝီၤဃာ်တံၢ်ဒီးခိးခးအီၤအဃိ တၢ်သံဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. တၢ်ဒုးအပူၤ သုးမီၤစိရိၤတကပၤ တၢ်ဘၣ်ဒိဘၣ်ထံးသံကွံာ်ဝဲအိၣ်ဝဲတကးဒံးဘၣ် ဘၣ်တၢ်မၤန့ၢ်စ့ၢ်ကီးဝဲဒၣ် သုးမီၤစိရိၤတၢ်စုကဝဲၤတဖၣ်အဂ့ၢ် KNLA သုးရ့ၣ်ခံသုးရ့ၣ်ခိၣ်စံးဝဲဒၣ်န့ၣ်လီၤ. ဒ်န့ၣ်ဒီး ဝ့ၢ်တပၤဒီး ပနဲဒီသုးကလၢၤ သုတလီၤကွံာ်တဂ့ၤအဂီၢ် သုးမီၤစိရိၤသုးကျိၤ ပာ်ဖှိၣ်အသးဒီး ပိာ်ဘံၣ်တီခိၣ်ရိၣ်မဲ DKBA သုးဖိတဖၣ်ဒီး ဂုာ်ကျဲးစၢးဝဲဒၣ်လၢ ကဒီသဒၢသုးကလၢၤအဂီၢ် ဘၣ်ဆၣ်ဒီး ကိးနံၤဒဲး ခံခီခံကပၤ အဘၢၣ်စၢၤတၢ်ဒုးဆူၣ်ဝဲဒၣ်ဒီး သုးမီၤစိရိၤတကပၤ တၢ်ဘၣ်ဒိ တၢ်သံတၢ်ပှၢ်အါဝဲ အိၣ်ဝဲအဂ့ၢ်အဃိ ပနဲဒီသုးကလၢၤတကပၤ ဂုာ်ကျဲးစၢးဝဲဒၣ် လၢကဟဲက့ၤဒုးစၢၤဝဲဒၣ် ဝ့ၢ်တပၤသုးကလၢၤန့ၣ်လီၤ. ဘၣ်ဆၣ်ဒီးသုးမီၤစိရိၤအသုးကျိၤမၤစၢၤတဖၣ်စ့ၢ်ကီး တၢ်ဘၣ်ဒိဘၣ်ထံးအါဝဲဒၣ်အဃိ အသုးဖိတဖၣ်က့ၤလီၤဝဲဒၣ်ဆူ ပနဲတီတကပၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးဆၢကတီၢ်ခဲအံၤ တၢ်သ့ၣ်ညါဘၣ်အီၤလၢ တၢ်ဒုးဒုး စဲးဆူၣ်ဒံးဝဲဒၣ်အဖၢမုၢ်လီၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤ စံးဝဲအသိး ပသ့ၣ်ညါဘၣ်အီၤန့ၣ်လီၤ. တၢ်ကစီၣ်ဖိခံယုၢ်ဒုးကအိၣ်ဒၣ်ထဲလီၤ. တံၤသကိးဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤနီၤ, လီၤတဲာ်ဒီးကမူးကမၣ်မ့ၢ်အိၣ်ဘၣ်ဖုးတခီ ဃ့ဝံသးစူၤ ယပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. တၢ်ဘျုး.